မဆါအ့ဖြ့လါထီၣ် 11 သီ တၢ်ကစီၣ်, တၢ်ကစီၣ်ဆိကတၢၢ် ကညီကီၢ်စဲၣ် ဖၣ်ပူၣ်ကီၢ်ရ့ၣ် လူၢ်သီကီၢ်ဆၣ် လဲၤမုၢ်ပျီအသဝီအဖုကရၢ ဘျဲၣ်ဝီၢ်အသဝီဒီး ထံသဲကဆူၣ်အသဝီကိးညါပူၤ အ့ဖြ့လါထီၣ် 8 သီ ဟါခီ 5 နၣ်ရံၣ် 24 မံးနံးဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခံဖျၢၣ်အဃိ ဘျဲၣ်ဝီၢ်အသဝီအသး 39 နံၣ် စီၤပၤနၢ်မူဒီး စီၤဒ့ၣ်စံခံဂၤဘၣ်ဒိဘၣ်ထံးအိၣ်ဒီး ဟံၣ်သၢဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. ထံသဲကဆူၣ်အသဝီကိးညါပူၤ ဟံၣ်တဖျၢၣ်ဘၣ်ဒိဟးဂီၤကွံာ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢကရ့ၣ်နံၤကီၢ်စဲၣ်ဒီး ယိၤကီၢ်စဲၣ်အဆၢဆၣ်ကဆီတခီပၤ ဖဲကီၢ်ကီၢ်ဆၣ် သံကဲအံၤအသဝီကိးညါပူၤ အ့ဖြ့လါထီၣ်သီ 10 မုၢ်နၤခီ 11 နၣ်ရံၣ် 45 မံးနံးဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ သဝီဖိခံဂၤဘၣ်ဒိဘၣ်ထံးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် တံတ့ၢ်ကီၢ်ဆၣ် မွၤဘ့အသဝီကိးညါပူၤ လၢမဆါအ့ဖြ့လါထီၣ် 11 သီ ဂီၤခီအဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ဒီး သဝီဖိဘၣ်ဒိဘၣ်ထံးအသံန့ၣ် ဘၣ်တၢ်ဃုသ့ၣ်ညါအဖဲမုၢ်အိၣ်န့ၣ်လီၤ. ခၠီကီၢ်စဲၣ်အကိးညါပူၤ ကီၢ်ဆၣ်ခဲလၢာ်ကဆ့အိၣ်ခွံဘ့ၣ်ဒီး သုးမီၤစိရိၤပှၤသုးဖိတခီပၤ ကီၢ်ဆၣ် ဟံးန့ၢ်ဝဲတၢ်စိတၢ်ကမီၤန့ၣ် အိၣ်တီဒၣ်သၢဘ့ၣ်န့ၣ်လီၤ. ကီၢ်ဆၣ်သ့ၣ်တဖၣ်မ့ၢ်ဝဲဒၣ် ဟါခါကီၢ်ဆၣ်, ထၣ်တလၣ်ကီၢ်ဆၣ်ဒီး တံတ့ၢ်ကီၢ်ဆၣ်သ့ၣ်တဖၣ်ဒီး ထၣ်တလၣ်ကီၢ်ဆၣ်န့ၣ် သုးမီၤစိရိၤအဖီလာ် ဘၣ်မူဘၣ်ဒါဒီးပှၤသုးဖိသ့ၣ်တဖၣ် ဟံးန့ၢ်ဝဲတၢ်စိတၢ်ကမီၤန့ၢ်ဝဲထဲဒၣ်လၢ ထၣ်တလၣ်အဝ့ၢ်ကိးညါပူၤတၢ်လီၢ်ကဝီၤတတီၤလီၤန့ၣ် ပသ့ၣ်ညါဘၣ်န့ၣ်လီၤ. ခၠီကီၢ်ဆၣ်အကိးညါပူၤ အလဲၤ 85 ဘျးကယၤလၢအဘျဲၣ်န့ၣ် ခၠီပာ်ဖှိၣ်ပှၤသုးဖိသ့ၣ်တဖၣ် ဟံးန့ၢ်ဝဲတၢ်စိတၢ်ကမီၤန့ၢ်န့ၣ်လီၤ. အရခၣ်သုးမုၢ် AA တခီပၤ ပျဲဝါကီၢ်ဆၣ်န့ၣ် ဒုးဝဲမၤန့ၢ်ဝဲဒီး ခၠီပာ်ဖှိၣ်ပှၤသုးဖိသ့ၣ်တခီပၤ မတူပီကီၢ်ဆၣ်, ကၣ်ပလဲကီၢ်ဆၣ်, မ့တၢ်ကီၢ်ဆၣ်, ဖလၣ်ကီၢ်ဆၣ်သ့ၣ်တဖၣ်န့ၣ် ဒုးဝဲမၤန့ၢ်ဝဲအိၣ်န့ၣ်လီၤ. CNA အဖုကရၢ ဆ့လၣ်ပဒိၣ် အပှၤသုးဖိသ့ၣ်တဖၣ်န့ၣ် တိစၣ်ကီၢ်ဆၣ် ရံၣ်ခီဒၣ်အဝ့ၢ်, လၢ်လ့ပံၣ်အဝ့ၢ်, ယ့ၣ်စွၤအဝ့ၢ်, ခဲလၢာ်ကဆ့ကီၢ်ဆၣ်တဘ့ၣ်ဒီး ဝ့ၢ်ခဲလၢာ်ကဆ့နွံဖျၢၣ်န့ၣ် မၤန့ၢ်ဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ်တီအူကီၢ်ဆၣ် စစ်တောင်းထံကျိအမုၢ်ဟဲထီၣ်တခီပၤ ပတဲကီၢ်အသဝီကိးညါပူၤ သုးမီၤစိရိၤပှၤသုးဖိကဟဲထီၣ်မၤစၢၤတၢ် ဟဲထီၣ်အပှၤသုးဖိအဂၤ 60 အသုးကျိၤန့ၣ် အ့ဖြ့လါထီၣ် 6 သီ ဟါခီ 4 နၣ်ရံၣ် မံးနံး 40 ဆၢကတီၢ် PDF သုးရ့ၣ် 3504 အပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးတံာ်တာ်မံးနံး 20 ဝံၤ သုးမီၤစိရိၤပှၤသုးဖိသံကွံာ်သၢဂၤ ဘၣ်ဒိဘၣ်ထံးယဲၢ်ဂၤအိၣ်န့ၣ်လီၤ. အ့ဖြ့လါထီၣ် 7 သီ မုၢ်နၤခီ 7 နၣ်ရံၣ် 32 မံးနံးဆၢကတီၢ် သုးမီၤစိရိၤပှၤသုးဖိန့ၣ် PDF ပှၤသုးဖိအတၢ်ခီၣ်ဒုးအီၤလၢအသီတဝီဒီး သုးမီၤစိရိၤပှၤသုးဖိ ဘၣ်ဒိဘၣ်ထံးယဲၢ်ဂၤန့ၣ် ပဒဲကီၢ်ချံသန့တၢ်လီၢ်ကဝီၤတခီပၤ ဒီးလဲၤတီၣ်ဝဲလၢဒိအ့တခီပၤအိၣ်ပသ့ၣ်ညါဘၣ်န့ၣ်လီၤ. အ့ဖြ့လါထီၣ် 8 သီ ဟါခီ 4 နၣ်ရံၣ် မံးနံး 40 ဆၢကတီၢ် ပဒိကီၢ်ဒိၣ် ယ့ၣ်ရၣ်ၡ့ကီၢ်ဆၣ် စစ်တောင်းထံကျိအမုၢ်ဟဲထီၣ်တခီပၤ အိၣ်မ့ၢ်တုၤအသဝီကိးညါပူၤအိၣ် သုးမီၤစိရိၤပှၤသုးဖိသ့ၣ်တဖၣ် ကလဲၤထီၣ်ဝဲလၢ သကၠါဟ့အိၣ်သီခါဖၠၣ်တၢ်လီၢ်ကဝီၤတခီပၤထီၣ်ထီၣ်ဆၢကတီၢ်န့ၣ် ဘၣ်တၢ်ခီၣ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်သၢဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတံာ်တာ်မံးနံး 20 ဒီးတၢ်ဒုးဝံၤအလီၢ်ခံ မုၢ်နၤခီ နၣ်ရံၣ် 10 မံးနံး 20 ဆၢကတီၢ် ဆွးအဝ့ၢ်ဖီခိၣ် 84-19 ကျိဖးဒိၣ်သုးတၢ်လီၢ်ကဝီၤခးစၢၤလီၤတၢ်လၢ 120 မမ ကျိဖးဒိၣ်သၢဖျၢၣ်အိၣ်န့ၣ်လီၤ. ပကိကီၢ်ဒိၣ် တီအူကီၢ်ဆၣ် လ့သိၣ်တီအူသိလ့ၣ်ကျဲမုၢ်ခိၣ်ဖီခိၣ် အ့ဖြ့လါထီၣ် 9 သီဒီးအသီ 10 အနံၤ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ကၠၣ်လီကၠ့အသဝီ ထိဘိၣ်အသဝီ အူဆံပ့ၣ်အသဝီကိးညါပူၤ တသီန့ၣ် ဟဲတ့ၢ်လီၤမ့ၣ်ပိၢ်သၢဝီအိၣ်န့ၣ်လီၤ. တကးဒံးဘၣ် သးနီၣ်ကၠံ သုးမီၤစိရိၤပှၤသုးဖိ ကျိဖးဒိၣ်သုးတၢ်လီၢ်ကဝီၤခးလီၤတၢ်လၢကျိဖးဒိၣ်အဃိ ကၠၣ်လီကၠ့အသဝီဖိတဂၤသံကွံာ်ဒီး ဟံၣ်ယဲၢ်ဖျၢၣ်မ့ၣ်အူအီၣ်ဟးဂီၤကွံာ်အိၣ်န့ၣ်လီၤ. အူဆံပ့ၣ်အသဝီကိးညါပူၤ သုးမီၤစိရိၤပှၤသုးဖိခးတၢ်လၢကျိဖးဒိၣ်အဃိ သဝီဖိသ့ၣ်တဖၣ်ဘၣ်ဒိဘၣ်ထံးအသံအိၣ်န့ၣ်လီၤ. အ့ဖြ့လါထီၣ် 9 သီအနံၤ ကၠၣ်လီကၠ့အသဝီအိၣ် သုးမီၤစိရိၤပှၤသုးဖိသုးတၢ်လီၢ်ကဝီၤန့ၣ် PDF တီအူသုးရ့ၣ် 3502 ပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီးတၢ်ဒုးဆူၣ်အိၣ်ဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ပခိၣ်ကူၣ်အဝ့ၢ် ကီၢ်ကွ့လီၢ်ကဝီၤ အ့ဖြ့လါထီၣ်အသီ 10 မုၢ်နၤခီ 9 နၣ်ရံၣ်ဆၢကတီၢ် သုးမီၤစိရိၤအပှၤသုးဖိ ကပစ 24 အသုးခိၣ်သီစ့ၣ်အူဒီး အ့ၣ်ဖၠူၣ်ဒီး KTV အကစၢ်မ့ၣ်အူခံဂၤန့ၣ် ဟဲက့ၤဝဲလၢ သိလ့ၣ် တူၢ်ဖ့ စဲမူစိၤ လၢမ့ၣ်အူသန့တၢ်လီၢ်ကဝီၤဒီး အ့ၣ်ဖၠူၣ်ဒီး KTV တၢ်လီၢ်ကဝီၤအကဆူးဘၣ်တၢ်ခးအီၤဒီး ခံဂၤစဲးလၢသံကွံာ်အိၣ်န့ၣ်လီၤ. တၢ်ဒုးတဘျီအံၤန့ၣ် Earthquake People Defense Force အပှၤသုးဖိ သုးရ့ၣ် TR အပှၤသုးဖိ Save Guerrilla Force အပှၤသုးဖိ Justice Revolution Force အပှၤသုးဖိ Handle PKU အပှၤသုးဖိ Black Cheetah အပှၤသုးဖိဒီး ပခိၣ်ကူၣ်ကီၢ်ရ့ၣ်သုးရ့ၣ်ခံအပှၤသုးဖိ မြိုင် ပကဖ သုးရ့ၣ်သၢ သုးရ့ၣ်လွံၢ်အပှၤသုးဖိဒီး ရွှေညောင်မြေ အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးခးသံကွံာ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲမကွ့ကီၢ်ဒိၣ်နါမးအဝ့ၢ် ဆၣ်ကဆီတခီပၤအထီၣ်ဒီးသုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် အ့ပလါထီၣ်သီ 10 ဂီၤခီ 3 နၣ်ရံၣ် 15 မံးနံးဆၢကတီၢ် နါမးကီၢ်ဆၣ် ပကဖ အပှၤသုးဖိပာ်ဖှိၣ်လီၤအသးသ့ၣ်တဖၣ်အတၢ်လဲၤဒုးအီၤဒီး တၢ်ဒုးတ့ၢ်တၢ် 15 မံးနံးဝဲ သုးမီၤစိရိၤပှၤသုးဖိ သံကွံာ်ယဲၢ်ဂၤအိၣ်န့ၣ်လီၤ. ဒ်သိးလၢခံဒီးတၢ်ကဲထီၣ်အသးလၢ စကဲၣ်ကီၢ်ဒိၣ်ကီးလ့ကီၢ်ဆၣ် အမုၢ်ဟဲထီၣ်တခီပၤ ကခ့ၣ်ကိအသဝီကပိာ်ကပၤ အ့ပလါထီၣ် 11 သီ မုၢ်ဆါဂီၤခီ 3 နၣ်ရံၣ် မံးနံး 40 ဆၢကတီၢ် သုးမီၤစိရိၤအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်ဒီးလီၤတဲာ်လၢ သိလ့ၣ်ကျဲမုၢ်ခိၣ်ဖးဒိၣ်အကပၤစံာ်ပျီအကိးညါပူၤ အဃိသဝီဖိသ့ၣ်တဖၣ်တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. တ့ၢ်လီၤဝဲမ့ၣ်ပိၢ်ခံဖျၢၣ်အကျါ မ့ၣ်ပိၢ်တဖျၢၣ်န့ၣ် တပိၢ်ဖးဘၣ်ဒီး ကီးလ့ PDF သုးရ့ၣ်တၢ ပှၤသုးဖိဟဲခူၣ်ဝဲဒီးမၤရှဲပျီကွံာ်ဝဲအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.